Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲးနီၤ, လၢတၢ်ယူးယီၣ်ပာ်ကဲသုအပူၤ, ဆၢကတီၢ်နၣ်ရံၣ်ဝဲဒၣ် ချ့ရိပၢလီၤကဒီးလံနီၤ. ဒီးတၢ်လၢယဟဲဒီးခဲအံၤ ယကပဲာ်ထံနီၤဖးက့ၤဝဲဒၣ်ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ် မိၢ်ပၢ်သရူးသရၣ် ထံလၢကီၢ်ပူၤမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤ တဂၤဒီးကိးဒံနီၢ်ဂၤဒဲးန့ၣ်, ဒ်သိးလၢသုနၢ်ပၢၢ်တၢ်ကဆှဲကလဲအဂီၢ်န့ၣ်န့ၣ် ပအဲၣ်ဒိးတဲခဲကနံၣ်န့ၣ် ယအဲၣ်ဒိးဟဲဒီးပာ်ဖျါန့ၢ်က့ၤသုတၢ်ကတိၤပျီပျီရှဲရှဲလိၤလိၤတီတီဖိ, ဘၣ်ထွဲဘၣ်ဃးလိာ်သးမဟါကလၢယတဲဝဲဒၣ်အဝဲန့ၣ် နကၠီဒိၣ်အတၢ်ဂ့ၢ်တၢ်ကျိၤတခါန့ၣ်နီၤ, ဒီးယထံၣ်လိာ်သးဒီးဒ့မုၣ်တဂၤန့ၣ် ဟဲဃ့ဒီတကိးဒီးယၤ တဲဘၣ်လီၤဒီးယၤဝံၤလံနီၤ, ပဂုာ်ကျဲးစၢးဃုကျဲဃုကပူၤနီၤ, ပတဲဘၣ်လိာ်သးဒီး တမ့ၢ်လၢတၢ်ပာ်ဒ့ၣ်ပာ်ကမၣ်သးအိၣ်ဘၣ်. အဃိန့ၣ် ပမ့ၢ်ကညီဖိဒ်သိးသိးလီၤ. အဝဲန့ၣ်စ့ၢ်ကီးကဆၢထၢၣ်မၤလၢထံကီၢ်ပှၤကလုာ်အဂီၢ်လီၤ. ဒီးယၤန့ၣ်စ့ၢ်ကီးဒီး တသ့ဖဲအသ့ ပဂုာ်ကျဲးစၢးလၢထံကီၢ်ပှၤကလုာ်အဂီၢ်အံၤလီၤ. အဃိန့ၣ်ဒီး ပတဲကမူးတဲကမၣ်ဘၣ်အိၣ် လၢတၢ်အံးထွဲကွၢ်ထွဲဝဲဒၣ်လၢတၢ်ကဟုကယာ်ဝဲဒၣ်ကၠီဒိၣ်အဃိန့ၣ်ဒီး ပတဆိကမိၣ်တၢ်တချုးတဒါယံၤဘၣ်နီၤ. အဃိန့ၣ် ယတဲဒီးပျီဖိလီၤလၢယၤန့ၣ် မ့ၢ်ကမၣ်န့ၣ် ယတူၢ်လိာ်သ့လီၤ. ယတပာ်ဒ့ၣ်ပာ်ကမၣ်တၢ်နီတမံၤဘၣ်. အဝဲန့ၣ်စ့ၢ်ကီးန့ၣ် ပတဲလိာ်သး တပာ်ဒ့ၣ်ပာ်ကမၣ်ပှၤတၢ်နီတမံၤစ့ၢ်ကီးဘၣ်. ခီဖျိလၢနၢ်ဟူဘၣ်ဝဲတဘျီခံဘျီ ပှၤလဲၤဆှၢန့ၢ်အီၤတဝီခံဝီအဃိန့ၣ်ဒီး ကစၢ်န့ၣ်သူၣ်တမုာ်သးတမုာ်ဝဲယံၤဘၣ်. ဒီးဘၣ်တူၢ်ဆါခီၣ်ဆါအသး ဒ်သိးတဲန့ၣ် ပနၢ်ပၢၢ်သ့လီၤမ့ၢ်ဧါ, ပှၤကညီဖိဒုဒီး ပတလၢတပှဲၤဘၣ်. ယၤစ့ၢ်ကီး ကန့ၣ်လီၤ. ယနၢ်ဟူလၢပှၤတဲယဲန့ၣ်ဒီး ယသူၣ်တမံသးတမုာ်ယဲၢ်ဘၣ်လီၤန့ၣ် ယတဲလီၤဝဲ, ယတဲလီၤဒီးအသီတဘိဒီးအပိၢ်ယဲန့ၣ်မး. ဘၣ်ဆၣ်သနာ်က့အီၤဒုဒီး ပအဲၣ်ဒိးတဲသး ကညီဖိတဂၤဒီးကိးဒံနီၢ်ဂၤဒဲး လၢသုတိစၢၤမၤစၢၤပှၤဆူးပှၤဆါတဂၤဒီးကိးဒံနီၢ်ဂၤန့ၣ် တလိၣ်လၢသုသူၣ်ဆံးသးဆံး သူၣ်ဟးဂီၤသးဟးဂီၤတဂ့ၤ, အဲၣ်ဒိးတဲသးနီၤ. တိစၢၤမၤစၢၤဟီ, ယဟ့ၣ်ဂံၢ်ဘါပှၤကိးဂၤဒဲးလီၤ. တၢ်လၢခရံာ်ဒိၣ်န့ၣ် မ့ၢ်ကမၣ်န့ၣ် သုတဲက့ၤအီၤ direct လီၤ, တဘၣ်နီတမံၤဘၣ်. မ့မ့ၢ်အတၢ်ကမၣ်န့ၣ် အၢၣ်လီၤဝဲလီၤ, ရှဲရှဲဖိလီၤ. အဃိန့ၣ် တၢ်တမံၤတမံၤအံၤန့ၣ်န့ၣ် ပတဲဘၣ်လိာ်သးဝံၤလံဒီး ဒ်မ့ၢ်န့ၣ် ပထံၣ်လိာ်သးပတဲတၢ်, ပတဲဘၣ်လိာ်သးယၤခီယၤခီနီၤ, မ့ၢ်တၢ်ဘံၣ်တၢ်ဘၢကလဲၣ် ပနၢ်ပၢၢ်ရှဲက့ၤလၢာ်လံမးနီၤ. အဃိန့ၣ်ဒီး ပတပာ်ဒ့ၣ်ပာ်ကမၣ်သးဘၣ်မ့ၢ်လီၤ. အဃိတဂၤလၢလီၢ်ကျဲတဂၤလၢသန့ဒီး ပဘူၣ်ဘၣ်သ့ၣ်ညါဝဲဒၣ်တံၤဖိသကိးဖိပုၢ်ဖိဝဲၢ်ဖိ လၢထံလီၢ်ကီၢ်ပူၤမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤ ကီၢ်ကၠီၣ်တဲာ်ပူၤမ့ၢ်ဂ့ၤနီၤ, တဂၤလၢလီၢ်ကျဲတဂၤလၢသန့ဝဲ ပှၤလၢဆီၣ်ထွဲမၤစၢၤသ့ၣ်တဖၣ်န့ၣ် ပစံးဘျုးစံးဖှိၣ်သုကိးဂၤဒဲးလီၤ. ဆၢမုၢ်လၢ်ခါဆူမဲာ်ညါ သုကတိစၢၤမၤစၢၤအါန့ၢ်ဒၣ်အလီၢ်ဒံး မ့ၢ်ယၤသုပကဂုာ်ကျဲးစၢးသကိးတဂၤလၢလီၢ်ကျဲတဂၤလၢသန့ဒီးဝဲ ပကဂဲၤဆၢထၢၣ်သကိးတၢ်သူၣ်တဖျၢၣ်ဃီသးတဖျၢၣ်ဃီမ့ၢ်ယၤ ပကတိစၢၤမၤစၢၤပှၤလၢဘၣ်ဆူးဘၣ်ဆါမ့ၢ်ဂ့ၤ ပသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်မ့ၢ်ဂ့ၤ အဃိန့ၣ် ပလိၣ်ဘၣ်တၢ်မၤစၢၤထီဘိလီၤ. ဘူၣ်ဘၣ်သ့ၣ်ညါဘၣ်ဒီးပုၢ်ဖိဝဲၢ်ဖိတံၤဖိသကိးဖိသ့ၣ်တဖၣ် တမ့ၢ်လၢပသူၣ်က့သးက့သူၣ်ဆါသးဆါလိာ်သးတမ့ၢ်ဘၣ်. တၢ်လၢတဘၣ်ဘၣ်န့ၣ် ပမၤဘၣ်သ့လီၤမ့ၢ်ယၤ တၢ်ဘၣ်ဂ့ၢ်ကအိၣ်ဒီး တၢ်လဲၤထီၣ်လဲၤထီအိၣ်လီၤ. ထီဘိန့ၣ်ပတဲလီၤ. တမ့ၢ်လၢပသူၣ်ဆါသးဆါပှၤကညီနီတဂၤဘၣ်. KTLA ဒီးအီၣ်မ့ၤလီၤ, KNLA ဒီးအီၣ်မ့ၤလီၤ, KNDO ဒီးအီၣ်မ့ၤလီၤ ပအဲၣ်ဒိးတဲသးယဲန့ၣ်. အဃိန့ၣ်တမံၤတမံၤအံၤန့ၣ်ဒီး ပလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်ပသး ဒီးပကမၤသကိးလၢတၢ်ဃူတၢ်ဖိးခါဆူမဲာ်ညါ ပကမၤန့ၢ်က့ၤပထံသဘျ့ကီၢ်သဘျ့အဂီၢ်န့ၣ်န့ၣ် ဟဲဒီးဘူၣ်ဘၣ်သ့ၣ်ညါဒီးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးခါဆူမဲာ်ညါ ပကမၤသကိးလၢအဂ့ၤကတၢၢ် တဂၤလၢလီၢ်ကျဲတဂၤလၢသန့ဒီးဝဲ ဂဲၤဆၢထၢၣ်သကိးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ကစံးတၢ်ကတိၤလၢပမ့ၢ်တဲကမူးတဲကမၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်နာ်က့ဒီး ပကဂဲၤဆၢထၢၣ်သကိး တၢ်ဘၣ်ထဲလဲၣ်ကမၣ်ထဲလဲၣ် ကိးလိာ်သးလၢ phone တဲက့ၤတၢ် ဟ့ၣ်ဂံၢ်ဟ့ၣ်ဘါလိာ်သး ဟ့ၣ်ကူၣ်ဟ့ၣ်ဖးလိာ်သး ပုၢ်မ့ၢ်လီၤဃံၤဒီးဝဲၢ်ဘီၣ်ထီၣ် မ့ၢ်ယၤဝဲၢ်မ့ၢ်လီၤဃံၤဒီးပုၢ်ဘီၣ်ထီၣ် တဂၤလီၢ်ကျဲတဂၤလၢသန့ ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် ပဂဲၤဆၢထၢၣ်တဲသကိးလီၤ ပအဲၣ်ဒိးတဲသးယဲန့ၣ်နီၤ. အဃိဒီးပတဲတၢ်တမံၤတမံၤအံၤဒီး ပသုတကွၢ်တၢ်လၢတခီဒ့တခီတပၤတဂ့ၤ, မ့မ့ၢ်တခီဒီး ပဂဲၤဆၢထၢၣ်သကိးလၢတၢ်မ့ၢ်တၢ်တီပူၤ မ့မ့ၢ်ယၤဒီးယသးမုာ် ယသူၣ်မံယသးမုာ်လီၤမ့ၢ်နီၤ, အဝဲန့ၣ်တပာ်ဒ့ၣ်ပာ်မၢ်ယၤနီတမံၤဘၣ်, ယၤစ့ၢ်ကီး ယတပာ်ဒ့ၣ်ပာ်မၢ်နီတမံၤဘၣ်, ခီလၢပဖီၣ်သးစုနံၣ်လံ, ပဒီတကိးသးဝံၤလံ, အဃိန့ၣ်ဒီးတၢ်ခဲလၢာ်န့ၣ် ဘၣ်လီၢ်ဘၣ်စးလီၤ. ပဝဲဒၣ်ပတဲတၢ်လိၤလိၤဖိဘျၢဘျၢဖိလီၤ, ပတသူၣ်က့သးက့သူၣ်ဆါသးဆါလိာ်သးဘၣ်, အဝဲမ့ၢ်ပှၤကညီ, ယၤယမ့ၢ်ပှၤကညီ, အဝဲန့ၣ်ဂုာ်ကျဲးစၢးလၢအထံအကီၢ်ပှၤကလုာ်အဂီၢ်ဒီး ဂုာ်ကျဲးစၢးဟ့ၣ်လီၤအသးတုၤလီၤတီၤလီၤနီၤ, အံးထွဲကွၢ်ထွဲပှၤဆူးပှၤဆါတမ့ၢ်တဂၤဘၣ်မ့ၢ်နီၤ, လၢအမူဒါတၢ်ဖံးတၢ်မၤန့ၣ် အကစၢ်ဂုာ်ကျဲးစၢးတပှၢ်ပှၢ်လီၤ. ယသ့ၣ်ညါဘၣ်လီၤတံၢ်လီၤဆဲးလံအဃိန့ၣ်ဒီး မ့ၢ်တၢ်လၢအဂ့ၤလီၤ. ပအဲၣ်ဒိးတဲသးဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, တဘၣ်ဆိကမိၣ်ဆိကမးပာ်ဒ့ၣ်ပာ်ကမၣ်သးနီတခီနီတပၤတဂ့ၤ. အဲၣ်ဒိးတဲသးပှၤလၢအဂုာ်ကျဲးစၢးတိစၢၤမၤစၢၤသ့ၣ်တဖၣ်ဒီး ဂုာ်ကျဲးစၢးဟီ တိစၢၤမၤစၢၤဟီနီၤ, လၢတၢ်ကရၢကရိဖဲလဲၣ်တဖုလဲၣ်မ့ၢ်ဂ့ၤန့ၣ် ပဟ့ၣ်ဂံၢ်ဘါကိးဖုဒဲးလီၤ. ပှၤလၢဂဲၤဆၢလၢအထံအကီၢ်ပှၤကလုာ်အဂီၢ်, ပှၤလၢဆီၣ်ထွဲမၤစၢၤ သုးမုၢ်သံၣ်ဘိမ့ၢ်ဂ့ၤ ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ထံဖိကီၢ်ဖိကမျၢၢ်ဖိဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤန့ၣ် ပဟ့ၣ်ဂံၢ်ဘါသုကိးလီၤ. ဒီးဆၢမုၢ်လၢ်သုဝဲသ့ၣ်န့ၣ်လၢသုမၤဘျုးမၤဖှိၣ်ဒီးသုကဘၣ်ဆိၣ်ဂ့ၤဆိၣ်ဝါနီၤ. အဃိန့ၣ်ဒီး မ့မ့ၢ်ယၤဒ်ယဂုာ်ကျဲးစၢးတဲဒၣ် ဒီးဒ့မုၢ်န့ၣ်ဝံၤလံအဃိန့ၣ် ပနၢ်ပၢၢ်သးရှဲရှဲပျီပျီဖိလီၤ. ခါဆူမဲာ်ညါန့ၣ် အိၣ်လီၤလၢပကဘၣ်ဂဲၤဆၢထၢၣ်သကိး ဘၣ်ဖီၣ်သးစုမၤသကိးလၢအဂ့ၤကတၢၢ်လီၤ. မ့ၢ်တန့ၣ်တၢ်မၤတခါတခါအံၤန့ၣ် ပမ့ၢ်ဖီၣ်သးစုမ့ၢ်တန့ၢ်ဘၣ်န့ၣ် ကဲတၢ်သဘံၣ်သဘုၣ်သ့ ပအဲၣ်ဒိးတဲသးယဲန့ၣ် ခီဖျိလၢဖီၣ်သးစုန့ၢ်အဃိန့ၣ် တၢ်သဘံၣ်သဘုၣ်တအိၣ်နီတမံၤဘၣ်. ဒီးပတဲသးတဂၤဒီးတဂၤ ပနၢ်ပၢၢ်သးရှဲရှဲဖိပျီပျီဖိလီၤမ့ၢ်နီၤ. အဃိန့ၣ်ဒီး အဝဲနာ်က့လၢတဘျီတခီၣ်ဒီး အကစၢ်တဲဝဲက့ၤ လၢသးအံၤ သးအံးထွဲကွၢ်ထွဲဘၣ်ဝဲဒၣ်ပှၤဆူးပှၤဆါတဘျီဃီ သးသူၣ်အံးန့ၢ်သးအံးန့ၢ် သးကွၢ်လီၤဝဲဒၣ် ယတၢ်ပဲာ်ထံနီၤဖးန့ၣ် သးသူၣ်အံးန့ၢ် သးသးတမုာ်ယံၤဘၣ်. အမ့ၢ်လီၤ ယတူၢ်လိာ်သ့တၢ်လၢယၤန့ၣ်မ့ၢ်ဧါ. ယၤနာ်သ့ၣ်ဂ့ၤဒီး ယနၢ်ဟူဘၣ်ဒီးကန့ၣ် ပှၤတဲယၤလၢတၢ်ကီတၢ်ခဲဒီး ယကနၣ်တမုာ် ယတဲဖျါထီၣ်ယလီၤ. အဃိန့ၣ် တၢ်ခဲလၢာ်မ့ၢ်တၢ်ဂ့ၤလၢပဂီၢ်လီၤ. တၢ်တမံၤတမံၤဟီဒီး အလီၢ်အိၣ်လၢပာ်ခူသူၣ်ဒီးပာ်ခူသူၣ်, အလီၢ်အိၣ်လၢပ့ၤဘံၣ်ပ့ၤဘၢဘၣ်ပ့ၤဘံၣ်ပ့ၤဘၢလီၤ. အဃိန့ၣ်ဒီးမၤတဘၣ်ဘၣ်. ပအဲၣ်ဒိးတဲဒၣ်ကညီဖိသ့ၣ်တဖၣ် ပတုာ်ဝံကိးဂၤဒဲးနီၤ တၢ်လၢကြၢးတဘၣ်သ့ၣ်တဖၣ် တလိၣ်ရှဲအါထီၣ်လၢၤဘၣ်. လၢယတၢ်ပဲာ်ထံနီၤဖး ဆၢကတီၢ်နၣ်ရံၣ်ဝဲဃီဒီး ဟ့ၣ်ဂံၢ်ဘါသကိးလိာ်သးဃီ, မ့ၢ်ဧါ. တဂၤလၢလီၢ်ကျဲတဂၤသနာ် ဝဲရှဲန့ၢ်ယၤမ့ၢ်အါဟီ ဒ်သိးလၢပုၢ်ဖိဝဲၢ်ဖိသ့ၣ်တဖၣ်ကသ့ၣ်ညါနၢ်ပၢၢ်ဂ့ၤ ကညီဖိအတၢ်ဖံးတၢ်မၤ ကညီဖိတၢ်ဃူတၢ်ဖိး အိၣ်ကျဲဒ်လဲၣ်န့ၣ်န့ၣ် မ့ၢ်ဧါ. ကညီဖိလၢကီၢ်ကၠီၣ်တဲာ်ဒီး ကညီဖိလၢထံချၢကီၢ်ချၢတၢ်ဖီၣ်သးစုမၤဒ်လဲၣ်န့ၣ် ပကဘၣ်ဂဲၤဆၢထၢၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤ, ပကဘၣ်ဂုာ်ကျဲးစၢးလၢအဂ့ၤကတၢၢ်. ခါဆူမဲာ်ညါပကမၤန့ၢ်က့ၤ ပထံသဘျ့ကီၢ်သဘျ့အဂီၢ်န့ၣ် ယလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံ တဂၤဒီးကိးဒံနီၢ်ဂၤဒဲး, ယအဲၣ်ဒိးဘူၣ်ဘါသ့ၣ်ညါစ့ၢ်ကီးတံၤဖိသကိးဖိ, ပုၢ်ဖိဝဲၢ်ဖိ ပှၤလၢအဲၣ်ဒိးတိစၢၤမၤစၢၤတၢ်သ့ၣ်တဖၣ်နီၤ, ယတတဲဟုတဲဖျါသုလၢလီၤဘီလီၤမုၢ်လၢၤဘၣ်နီၤ, ကၠီၣ်မဲာ်ကၠီၣ်နါ ဂဲၤဆၢထၢၣ်တိစၢၤမၤစၢၤ, ယူၢ်အီၤသုစုဖိတၢ်ဟ့ၣ်သ့ၣ်တဖၣ် တဂၤလၢလီၢ်ကျဲတဂၤလၢသန့ဒီးဝဲ 4 ဘးမ့ၢ်ဂ့ၤ 5 ဘးမ့ၢ်ဂ့ၤ 10 မ့ၢ် 20 မ့ၢ်ဂ့ၤ အဃိန့ၣ် တၢ်အီၣ်တၢ်အီပှ့ၤသ့ၣ်တဖၣ်လိၣ်ဘၣ်ဝဲနီၤ, ပအဲၣ်ဒိးတဲဖျါခဲလၢာ်ခဲဆ့ဘၣ်, တၢ်ခဲလၢာ်လၢအိၣ်လၢ သုတၢ်ဆိကမိၣ်တၢ်ဆၢတဲာ်လီၤ. တမ့ၢ်လၢယတဲဒီးဆှၢလၢယစုဘၣ်, ထီဘိန့ၣ်ယတဲလီၤနီၤ, သုကဆှၢလၢမတၤအစုလဲၣ်, သုကမၤစၢၤမတၤလဲၣ်န့ၣ်န့ၣ် ပာ်ဖျါထီၣ်သုကစၢ်တၢ်အိၣ်သး, သုကစၢ်တၢ်ဆီၣ်ထွဲမၤစၢၤန့ၣ်သ့လီၤ. အဃိန့ၣ် ယဘူၣ်ဘါသ့ၣ်ညါဘၣ်ဆၢကတီၢ်နၣ်ရံၣ်ဝဲအံၤန့ၣ်, ဘၣ်မတၤလဲၣ်န့ၣ် အလိၣ်ဘၣ်ကသံၣ်ပှ့ၤကသီပှ့ၤဒီးအိၣ်စ့ၢ်ကီးဝဲလီၤ. အဃိန့ၣ် ပဝဲဒၣ်တသ့ဖဲအသ့န့ၣ် ပဖီသးစုနံၤဒီး ပသူၣ်ခုသးခုလီၤ. ဒီးပကဃုကျဲဃုဖိ ပကဂဲၤဆၢထၢၣ်, ကဒီးပကမၤဒီးပကဘၣ်ဃုတံၤဖိသကိးဖိသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ပကဘၣ်ဖီသးစုမၤသကိးလၢအဂ့ၤကတၢၢ်လီၤ. တမ့ၢ်လၢပတဲဒီးပသူၣ်က့ၣ်သးက့ၣ်သူၣ်ဆါသးဆါသးတမ့ၢ်ဘၣ်. ခါဆူမဲာ်ညါ ပကဘၣ်အိၣ်မူယဲလဲၣ်ခါ ပကသံဆံးယဲလဲၣ် ပကမူဆံးလဲၣ် ပတသ့ၣ်ညါလီၤပသးဘၣ်. ဖဲလၢပအိၣ်မူခါဒီး တၢ်လၢပတဲကမူတဲကမၣ်လိာ်သး တၢ်လၢတဂ့ၤတဘၣ်တကြၢးတဘၣ်သ့ၣ်တဖၣ်ဒီး ပကဘှီဘၣ်လီၤက့ၤသးကွ့ၢ်ကွ့ၢ်မ့ၢ်ယါနီၤ. တၢ်လၢပကဲထီၣ်ပှၤကညီဖိန့ၣ် ပတလၢတပှဲၤဘၣ်. ပသ့ၣ်ညါတလၢတပှဲၤဘၣ်ဆၣ်သနာ်က့ဒီး ပကဘၣ်ဂုာ်ကျဲးစၢး န့ၣ်ဒီးတၢ်ဒိၣ်ထီၣ်လဲၤထီအဂီၢ် ပလီၢ်ကီၢ်န့ၣ်ထံသဘျ့ကီၢ်သဘျ့ ဒ်သိးအပူၤကွံာ်ယတဲလီၤ ယတဲဆါဘၣ်ခိၣ်နၢ်မတၤအိၣ် ထီဘိန့ၣ်ယတဲလီၤ. ယတၢ်ဂံၢ်စၢ်အိၣ် ယတၢ်ဂံၢ်ဆူၣ်အိၣ် ဘၣ်ဆၣ်န့ၣ်ဒီးခိၣ်နၢ်တနီၤအကျါ မၤဒ်လဲၣ်အီၤဒ်လဲၣ် ပတသ့ၣ်ညါခဲလၢာ်ခဲဆ့ဘၣ်. ဒီးခိၣ်နၢ်လၢယတဲဆါသ့ၣ်တဖၣ်န့ၣ် မ်သုကကွၢ်န့ၣ် ယတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢယတၢ်စံးတၢ်ကတိၤတၢ်ပဲာ်ထံနီၤဖးသ့ၣ်တဖၣ် တဂၤလၢလီၢ်ကျဲတဂၤလၢသန့ဒီးဝဲ တၢ်လၢတၢ်တမံၤတမံၤန့ၣ် ပဝဲပတဲတၢ်လီၤ ပတဲဘူၣ် ပထံၣ်သးဘူၣ် ပရှ့ဘူၣ် မ့ၢ်ယါ တဘၣ်နီတမံၤဘၣ် ပှၤကညီယၤန့ၣ် တစံၣ်ဖျိးဘၣ် မၤဘူၣ်တူၢ်ဘူၣ်အပိၢ်ယဲန့ၣ်မး အဝဲန့ၣ်ပျီပျီဖိလီၤ. အဃိတၢ်တမံၤတမံၤဒီးသုဒွးဘၣ်လီၤနီၤ. ခါဆူမဲာ်ညါဒီး ပကဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံ, တၢ်လၢပဂဲၤဆၢထၢၣ်လီၤန့ၣ် ပကဆီၣ်ထွဲလီၤန့ၣ် ပကဘၣ်ကွၢ်တၢ်မ့ၢ်ဝးမ့ၢ်လၢာ်မ့ၢ်ထီ လၢပထံပကီၢ်ပပှၤကလုာ်အဂီၢ် ပကညီသုးမုၢ်ဒိၣ်မ့ၢ် KNLA KTLA KNDO ပှၤလၢဂဲၤဆၢထၢၣ်ဒုးတၢ်သ့ၣ်တဖၣ်န့ၣ် ဟီဒုဒီး ပတဘၣ်သးပ့ၤနီၣ်ဘၣ်. ပှၤလၢဂဲၤဆၢထၢၣ်ထီဒါဒုၣ်ဒါမီၤစိရိၤ ပကဘၣ်ဆီၣ်ထွဲလီၤ. တဲတပူၤတဲတဲသ့ဂ့ၤ ပကဘၣ်ဟ့ၣ်ဂံၢ်ဘါသကိးလိာ်သး, တဂၤလၢလီၢ်ကျဲတဂၤလၢသန့ဒီးဝဲန့ၣ် တမ့ၢ်လၢပတဲလၢ social media ပအ့ၣ်လိာ်သးလီၤလူလီၤဖှး လီၤဘီလီၤမုၢ်တမ့ၢ်ဘၣ်. ပမ့ၢ်ပှၤကညီဖိလီၤ. ပမ့ၢ်နၢ်ပၢၢ်လိာ်သး ပမ့ၢ်ဖီၣ်သးစုမၤသကိးန့ၣ် မ့ၢ်တၢ်လၢအဂ့ၤလီၤတကးဒံးဘၣ်. ပုၢ်ဖိဝဲၢ်ဖိ လၢပဃိပဃၢၤသ့ၣ်တဖၣ် ကထံၣ်န့ၢ်ကျဲယါလဲၣ် ကထံၣ်န့ၢ်ဝဲဒၣ် မ့ၣ်အူဒၢတၢ်ကပီၤယါလဲၣ်အဂီၢ်န့ၣ်န့ၣ် ပတဲဘၣ်တၢ်ဒီးဒ့မုၣ်တဂၤန့ၣ် အဝဲတဲအီၤဒီး ကဲထီၣ်ဝဲဒၣ်တၢ်သူၣ်ခုသးခုဒီးကဲထီၣ်တၢ်သူၣ်မံသးမုာ်လၢပဂီၢ်, ဒီးအဝဲတပာ်ဒ့ၣ်ပာ်ကမၣ်ပှၤဘၣ်. ယဲစ့ၢ်ကီး ယတပာ်ဒ့ၣ်ပာ်ကမၣ်ဘၣ် အဲၣ်ဒိးတဲသးယဲန့ၣ် တဂၤလၢလီၢ်ကျဲတဂၤလၢသန့ဒီး ပကဂဲၤဆၢထၢၣ်သကိးလၢတၢ်ဃူတၢ်ဖိးလီၤ. ပကဘၣ်ကၠီၣ်မဲာ်ကၠီၣ်နါ ပကဘၣ်ကွၢ်လၢထံလီၢ်ကီၢ်ပူၤ ပခိပနၢ်တၢ်ဖံးတၢ်မၤ ပခိပနၢ်တၢ်လဲၤကျဲ ပခိပနၢ်ဂဲၤဆၢထၢၣ်ထံအကီၢ်ပှၤကလုာ်အဂီၢ် အဲၣ်ဒိးတဲသးယဲန့ၣ်မ့ၢ်နီၤ. အဃိန့ၣ် နၤလၢနမၤသ့အလီၢ်န့ၣ် မၤဟီ ယၤလၢယမၤသ့အလီၢ်န့ၣ် ပကမၤပကဂုာ်ကျဲးစၢးဃူသကိးကျဲ, ပကဆီၣ်ဖျိးပဒုၣ်ပဒါမီၤစိရိၤ လၢအထီၣ်လၢပလီၢ်ပကျဲပဟီၣ်ကဝီၤသ့ၣ်တဖၣ်, ပမ့ၢ်အိၣ်လီၤတပိၢ်တလိၣ်ပဒဲတဒုဒီး နၤမ့ၢ်တဲနၤယူ ယၤမ့ၢ်တဲယၤယူဒီး တၢ်အဘျုးအဖှိၣ်တနီတမံၤဘၣ်. ကဲထီၣ်လိၣ်ထီၣ်တသ့နီတမံၤဘၣ်. တစိၤလၢခိၣ်ဃံ ပမၤန့ၢ်ထံသဘျ့ကီၢ်သဘျ့တသ့ဘၣ်. အဃိန့ၣ် ယအဲၣ်ဒိးဘိးဘၣ်သ့ၣ်ညါဒၣ်ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး, တၢ်ဘၣ်ထဲလဲၣ်ကမၣ်ထဲလဲၣ်, တၢ်ဘၣ်န့ၣ်ဟဲလၢခံ တၢ်ကမၣ်န့ၣ်ဟဲလၢညါလီၤ မ့ၢ်ယၤ. အဃိန့ၣ် တၢ်လၢအကမၣ်န့ၣ် ကဲပသရၣ်လီၤ ပတဲဒၣ်. တၢ်တမံၤတမံၤန့ၣ်န့ၣ် ပသ့ၣ်ညါဘၣ်က့ၤလံ ပနၢ်ပၢၢ်လံ ပဖီၣ်သးက့န့ၢ်လံ. တၢ်စံးတၢ်ကတိၤလၢယတဲအီၤသ့ၣ်တဖၣ်န့ၣ် တၢ်လၢ credit ဒီးတဲတၢ်ဘျီဖိလီၤမ့ၢ်နီၤ. ဘၣ်ဒီး ဘၣ်တဘၣ်န့ၣ်န့ၣ် ပှၤဟဲကိး တဲလိာ်သး ပျီပျီဆဲးလီၤ. အဝဲန့ၣ်တၢ်လိၤလိၤတဲလိၤလိၤလီၤ တမ့ၢ်လၢ ပမ့ၢ်ပှၤကညီဖိဒ်သိးသိးလီၤအဃိန့ၣ် ပဘၣ်တဲသးလၢအဂ့ၤကတၢၢ် တၢ်ဘၣ်ထဲလဲၣ်ကမၣ်ထဲလဲၣ်န့ၣ် ပကဘၣ်ဂဲၤဆၢထၢၣ်သကိးတၢ်ဃူတၢ်ဖိးတၢ်အဲၣ်တၢ်ကွံပူၤလီၤ. ယဲန့ၣ် ယတမ့ၢ်လၢယတဲအူတဲဃ့တဲကၠီလိာ်သးတမ့ၢ်ဘၣ်. ယတဂဲၤဆၢထၢၣ်တခီဒ့တခီပၤဘၣ်. ထီဘိန့ၣ် ယတၢ်ပဲာ်ထံနီၤဖးန့ၣ် ယဂဲၤဆၢထၢၣ်လိၤလိၤဖိလီၤ. ယဂဲၤဆၢထၢၣ်ပှၤလၢအဆီၣ်ထွဲ ပှၤလၢဂဲၤဆၢထၢၣ်ဒုးလၢထံအကီၢ်ပှၤကလုာ်အဂီၢ်န့ၣ် credit န့ၣ် တသ့ဖဲအသ့န့ၣ် ဂုာ်ကျဲးစၢးဂဲၤဆၢထၢၣ်ဒီးဆီၣ်ထွဲမၤစၢၤလီၤ. တဲလီၤလိၤလိၤဖိလီၤ. မ့ၢ်တန့ၢ်အါတန့ၢ်စှၤဘၣ်န့ၣ် ဝးတဘိတတဲာ်ထံအဝး အဘိမးဝးတဲာ်ထံလီၤမ့ၢ်ဧါ. ပှၤတဂၤတဝံၤတၢ်မံၤဘၣ် ပှၤအါဂၤမးဝံၤတၢ်မံၤလီၤ ပအဲၣ်ဒိးတဲသး အဝဲန့ၣ်လိၤလိၤဖိဘျၢဘျၢဖိလီၤ. ယဆိကမိၣ်လၢပှၤကိးဂၤဒဲးနၢ်ပၢၢ်ဝဲသ့လီၤမ့ၢ်နီၤ, တၢ်ကတိၤဝဲန့ၣ် မ့ၢ်ဒၣ်တၢ်ကတိၤယိယိဖိလီၤမ့ၢ်နီၤ. အဃိန့ၣ် ဆၢကတီၢ်နၣ်ရံၣ်ဝဲ ခရံာ်ဟဲဒီး ဒုးသ့ၣ်ညါဘၣ်က့ၤဒၣ်မိၢ်ပၢ်သရူးသရၣ် ပုၢ်ဖိဝဲၢ်ဖိလၢကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်ချၢမ့ၢ်ဂ့ၤ, လၢကီၢ်ဖဲလဲၣ်တဘ့ၣ်လဲၣ်လဲၣ်မ့ၢ်ဂ့ၤနီၤ, ဒီးမဟါကယတဲဘၣ်ဝဲဒၣ်လၢတၢ်ဂ့ၢ်တၢ်ကျိၤတခါ ယတကိးတၢ်မံၤလၢၤဘၣ်, ပမ့ၢ်ကိးတၢ်မံၤဒီယုၢ်န့ၣ်တဂ့ၤတဝါဘၣ်နီၤ. အဃိတၢ်တမံၤတမံၤဒီး အိၣ်ဒၣ်ဝဲလၢပှၤကညီဖိကဒဲကဒဲ, သုဆိကမိၣ်ဂ့ၤဘၣ်လီၤ, မ့ၢ်ယတဲမနုၤလဲၣ်, မ့ၢ်တၢ်ဂ့ၢ်တၢ်ကျိၤဟဲကလဲၣ်, မ့ၢ်အဘၣ်ထဲလဲၣ်ကမၣ်ထဲလဲၣ်ဟီဒ်ဒီး ပတဲလိာ်သးဝံၤလံ. လၢဒ်မ့ၢ်ရဲၣ်န့ၣ် အဝဲတဲတကိးဒီးယၤ တဂၤဒီးတဂၤနၢ်ပၢၢ်လီၤက့ၤသးဒီး အဂ့ၤလီၤအဘၣ်လီၤ, အဝဲန့ၣ်တပာ်ဖျါဝဲဒၣ်တၢ်သူၣ်ဒိၣ်သးဖျိးစ့ၢ်ကီးဘၣ်. ဒီးယၤနာ်ဂ့ၤသ့ၣ် ပတပာ်ဖျါတၢ်သူၣ်ဒိၣ်သးဖျိးဘၣ်. ခီဖျိလၢတၢ်ဖီၣ်သးစုတနံၣ်လၢၤဘၣ် လၢတၢ်တီၢ်ဖၢန့ၣ် ကဲထီၣ်ဝဲဒၣ် တၢ်ပကတဲလဲၣ် ယတၢ်ဆိကမိၣ်ဒီးအဝဲတၢ်ဆိကမိၣ်တဒ်သိးလိာ်သးဝဲန့ၣ် ကဲထီၣ်ဝဲဒၣ်တၢ်ဒ်အံၤလီၤ. ဘၣ်ဆၣ်သနာ်က့န့ၣ် ပတပာ်ဒ့ပာ်ကမၣ်သး ပတဲလိာ်သးဝံၤကၠီလံနီၤ, မ့ၢ်တၢ်လၢအဂ့ၤကတၢၢ်လီၤ. ခါဆူမဲာ်ညါဒီး ပကဘၣ်ဖီၣ်သးစုမၤသကိးတၢ်လီၤ တဂၤလၢလီၢ်ကျဲတဂၤသ့ၣ်နီၣ်ဝဲန့ၣ်, မ့မ့ၢ်လၢပှၤဆိးက့ဆါဘီဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီး ယတဲသးဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်သ့ၣ်တဖၣ်ကိးဂၤဒဲး, သုထံၣ်ဒီးသုသ့ၣ်ညါလီၤ. ပကဘၣ်ဆီၣ်ထွဲမၤစၢၤစ့ၢ်ကီးလီၤ. ခီဖျိလဲၤတသ့ ဃ့ၢ်တသ့ ဟးတသ့ဝဲန့ၣ် ကဲတၢ်ကီတၢ်ခဲဖးဒိၣ်ညါ, အဃိန့ၣ် ပထံၣ်ဘၣ်ဒီးပကွၢ်လီၤက့ၤဒီး ကဲထီၣ်ဝဲဒၣ်တၢ်ဆိကမိၣ်ဖးဒိၣ်တခါ, အဃိန့ၣ် တၢ်တမံၤတမံၤဟီဒ်ဒီး ပဘၣ်ဂဲၤဆၢထၢၣ်လၢတၢ်ဃူတၢ်ဖိးတၢ်ကွံာ်ဝဲလီၤ. လၢနမၤသ့လီၤန့ၣ်မၤ, လၢယမၤသ့လီၤန့ၣ် ပကဘၣ်မၤလီၤ. တမ့ၢ်လၢပထံဆံးကွၢ်တလီၤဘၣ်. ပှၤတဂၤလၢအိၣ်မူအဂ့ၤခါဒီးမၤတ့ၢ်တၢ်ကန့ၣ် ပှၤတဂၤလၢတကဲတကီလၢၤဘၣ်န့ၣ် ဘၣ်အိၣ်မူယဲန့ၣ် အဃိန့ၣ် ပဝဲသ့ၣ်တဖၣ်နာ်က့ ဖဲလၢပအိၣ်မူမဲာ်မူသးဝး ပလဲၤသ့က့ၤသ့ဒီးအဆၢကတီၢ်ခါဒ်ဒီး ပကဘၣ်ဂုာ်ကျဲးစၢးလၢအဂ့ၤကတၢၢ်လီၤ. ပကဘၣ်ဟ့ၣ်ဂံၢ်ဘါလိာ်သး, ပကဘၣ်ဆီၣ်ထွဲမၤစၢၤသးလီၤ. ဒီပုၢ်ဒီဝဲၢ်တံၤဖိသကိးဖိမိၢ်ပၢ်သရူးသရၣ်ကိးဂၤဒဲး တၢ်ယွၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲဒၣ် ခရံာ်ကတဲပာ်ပှဲၤလီၤ. မ့တမံၤတမံၤဒီး ပကထံၣ်သးလၢခံတပတီၢ်ဒီး ဆၢဂ့ၤဆၢဝါပှၤကလုာ်ပှၤကညီဖိလၢဟီၣ်ခိၣ်ဒီဘ့ၣ် သုကဘၣ်ဆိၣ်ဂ့ၤဆိၣ်ဝါမၤန့ၢ်အီၤကဲ. အဝဲန့ၣ်မ့ၢ်ဝဲဒၣ်လၢခံကတၢၢ် ခရံာ်တၢ်ဆၢဂ့ၤဆၢဝါဘၣ်သုလီၤ. Bye bye.